မဆါအံၤ ဖ့ၤဘြူၤအါလါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကချ့ၣ်ကီၢ်စဲၣ် ဘူတၢ်အိၣ်ကီၢ်ရ့ၣ် နၢမူကီၢ်ဆၣ် ဖ့ၤဘြူၤအါလါထီၣ် 7 သီအနံၤ သုးမီၤစိရိၤပှၤသုးဖိဒီးဘံၣ်ဘဲပှၤသုးဖိပာ်ဖှိၣ်လီၤအသး အိၣ်ဝဲသုးတၢ်မဲာ်ညါတၢ်လီၢ်ကဝီၤခံတီၤန့ၣ် ဂုၤကွံာ်အသးလၢ နၢမူအဝ့ၢ်တခီပၤအဃိ ဘူတၢ်အိၣ် PDF ပှၤသုးဖိသ့ၣ်တဖၣ် လဲၤရှဲပျီတၢ်လီၢ်ကဝီၤဒီး ထံၣ်န့ၢ်ဝဲသုးမီၤစိရိၤပှၤသုးဖိခူၣ်လီၤတဃာ်ဝဲဒၣ် မ့ၣ်ပိၢ်သ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိသ့ၣ်တဖၣ်သူဝဲဒၣ် ကသံၣ်မူၤဘှီးသ့ၣ်တဖၣ်န့ၣ် ထံၣ်န့ၢ်ဝဲအိၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် ဒီးစကဲၣ်ကီၢ်ဒိၣ်အဆၢ ဘါမးအဝ့ၢ်ဒီတဖျၢၣ်န့ၣ် သုးမီၤစိရိၤပှၤသုးဖိဒီး ယိၤဂီၤအသုးမုၢ် SNA ပာ်ဖှိၣ်ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲတံာ်တာ်လံ 5 လါအတီၢ်ပူၤဝံၤ ဖ့ၤဘြူၤအါလါထီၣ် 8 သီအနံၤန့ၣ် ဘါမးအဝ့ၢ်အမုၢ်ဟဲထီၣ်တခီပၤ KIA ပာ်ဖှိၣ်ပှၤသုးဖိအိၣ်တၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ပှၤသုးဖိခးလီၤတၢ်လၢကျိဖးဒိၣ်ဒီး တ့ၢ်လီၤဝဲဒၣ် မ့ၣ်ပိၢ်လၢ kamikaze drone သ့ၣ်တဖၣ်အိၣ်အဃိ KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဂုၤကွံာ်အသးပာ်တီဝံၤတၢ်လီၢ်ကဝီၤအိၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် မြစ်ကြီးနား သုးမီၤစိရိၤအသုး လီၢ်ခၢၣ်သးတၢ်လီၢ်ကဝီၤလၢ radar သုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 8 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် KIA ပှၤသုးဖိသ့ၣ်တဖၣ်န့ၣ် ခးဝဲလၢ drone ဒီးမၤဟးဂီၤကွံာ်ဝဲခဲလၢာ်အိၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် ဝဲမီၣ်ကီၢ်ဆၣ် လဲၤမၠဲၣ်အသဝီ ဖ့ၤဘြူၤအါလါထီၣ် 5 သီအနံၤ တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိလွံၢ်ဂၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဖီၣ်န့ၢ်ဝဲအကဲဒီး တၢ်စုတၢ်ကဝဲၤသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. လၢမုၢ်ဆါ ဖ့ၤဘြူၤအါလါထီၣ် 9 သီ မုၢ်ဃ့ၢ်လီၤအဆၢကတီၢ် ဖးကးအဝ့ၢ် မဟံၣ်ကဒါကဝီၤအကပၤ ထီဘိၣ်အသဝီတခီပၤန့ၣ် တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ချီကီၢ်စဲၣ် ဖလၢကီၢ်ဆၣ် တူၢ်ဖ့အသဝီကိးညါပူၤ ဖ့ၤဘြူၤအါလါထီၣ် 6 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်သဝီကိးညါပူၤဒီး ဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူအိၣ်န့ၣ်လီၤ. ဖ့ၤဘြူၤအါလါထီၣ် 8 သီအနံၤ သုးမီၤစိရိၤပှၤသုးဖိအသုးကျိၤန့ၣ် တူၢ်ဖ့အသဝီအကပၤ လီၢ်ဟီၣ်အသဝီကိးညါပူၤ ဝၤနုာ်ဝဲဒီး ဒူဖိသဝီဖိအဟံၣ်သ့ၣ်တဖၣ်ဒွဲၣ်ဝဲလၢမ့ၣ်အူအိၣ်န့ၣ်လီၤ. ဖဲချီကီၢ်စဲၣ် ဆၣ်ကဆီတခီပၤ မတူၢ်ဘ့ၣ်ကီၢ်ဆၣ် ဖ့ၤဘြူၤအါလါထီၣ် 8 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဆၣ်မၠဲအသဝီကိးညါပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ်အဃိ ဖိသၣ်ဒီးလီၢ်ကဝီၤဖိသံကွံာ်ခဲလၢာ်ခဲဆ့သၢဂၤဒီး ဘၣ်ဒိဘၣ်ထံးအဂၤ 30 လၢအဘျဲၣ်အိၣ်န့ၣ်လီၤ. ပှၤတီၤသိ သိလ့ၣ်တစိၤ မ့ၣ်အူအီၣ်ဟးဂီၤကွံာ်ဒီး ဟံၣ်တဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. ဖ့ၤဘြူၤအါလါထီၣ် 8 သီ ဂီၤခီ နၣ်ရံၣ် 10 ဆၢကတီၢ် မ့ၢ်တၢ်အဝ့ၢ်ဖီခိၣ် တၢ်လီၢ်ကဝီၤတတီၤ သုးမီၤစိရိၤပှၤသုးဖိတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤခံဖျၢၣ်လီၤတ့ၢ်ပူၤဖီတၢၣ်အဃိ ပှၤဆါတၢ်တၢ်လီၢ်ကဝီၤသ့ၣ်တဖၣ်ဒီး သီခါဖၠၣ်တၢ်လီၢ်ကဝီၤဒီး ဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် ကၣ်ပဲလဲကီၢ်ဆၣ်တၢ်လီၢ်ကဝီၤတတီၤ သုးမီၤစိရိၤပှၤသုးဖိတ့ၢ်လီၤဝဲဒၣ်မ့ၣ်ပိၢ်ခံဖျၢၣ်ဒီး လီၢ်ကဝီၤဖိအဟံၣ်ဒီးရူသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မိၢ်မ့ၢ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲဒၣ်လၢ ရွှေဇာလီအသဝီ ပှၤပာ်တၢ်စုတၢ်ကဝဲၤတၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤတတီၤန့ၣ် ဖ့ၤဘြူၤအါလါထီၣ် 3 သီအနံၤ ဘၣ်တၢ်လဲၤခးအီၤလၢ drone ပိၢ်ဖးထီၣ်အဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် အာရက္ခသုးမုၢ် AA ပၢတၢ်လီၢ်ကဝီၤလၢ သၣ်ဒၢအဝ့ၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဖ့ၤဘြူၤအါလါထီၣ် 8 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် ဟဲတ့ၢ်လီၤမ့ၣ်ပိၢ်အဃိ ဟံၣ်ခွံဖျၢၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် ဒညဝဒံၣ်ထံသုးလီၢ်ခၢၣ်သးတၢ်လီၢ်ကဝီၤန့ၣ် ဖ့ၤဘြူၤအါလါ စးထီၣ်အတီၢ်ပူၤဒီးတုၤလၢခဲအံၤဆၢကတီၢ် တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးဒီး ဘၣ်တၢ်ဆှၢထီၣ်အပှၤသုးဖိသ့ၣ်တဖၣ်အါမးန့ၣ်လီၤ. အာရက္ခသုးမုၢ် AA ပှၤသုးဖိသ့ၣ်တဖၣ်န့ၣ် ရခၢၣ်ကီၢ်စဲၣ်တကးဒံးဘၣ် ရခၢၣ်ဒီး အဆၢတၢ်ဒုးတၢ်မဲာ်ညါတၢ်လီၢ်ကဝီၤခဲလၢာ်ခဲဆ့သၢတီၤ အဝဲသ့ၣ်အိးထီၣ်ဝဲဒီး ပာ်ဖှိၣ်လီၤအသးအပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. ဖ့ၤဘြူၤအါလါထီၣ် 9 သီ မုၢ်ဆါအံၤ ဂီၤခီအဆၢကတီၢ်န့ၣ် ကၠီဖၠူၣ်ကီၢ်ဆၣ် ဒိၣ်မးကစၢၢ်ကပိာ်ကပၤ တၢ်ဒုးကဲထီၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတနီၤက့ၤဂုာ်ကွံာ်အသးဒီး စဲဆိဒိၣ်အသဝီအဖုကရၢတခီပၤတုၤအဆၢကတီၢ် သဝီလွံၢ်ဖျၢၣ်အကိးညါပူၤဝၤနုာ်ဝဲဒီး ဒူဖိသဝီဖိအဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ညၣ်အူကီၢ်ဆၣ် ငသယၣ်ပလံးတၢ်လီၢ်ကဝီၤ အကိးညါပူၤ ကထီၣ်ဒီးပှ့ၤတၢ် သုးမီၤစိရိၤပှၤသုးဖိ 200 န့ၣ် ဖဲပှၤလါထီၣ် 8 သီ မုၢ်ဃ့ၢ်လီၤအဆၢကတီၢ် ပလဲတၢ်လီၢ်ကဝီၤအကပၤတုၤ အဆၢကတီၢ်န့ၣ် 21 Pagan People Defense Force အပှၤသုးဖိသ့ၣ်တဖၣ် တၢ်ခီခိၣ်တၢ်ဒုးအီၤအဃိ ပလဲန့ၣ်သံကွံာ်တဂၤဒီး ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.